Hello သမူသကိးလၢသုစၢၤပှ့ၤအီၣ် McDonald တကျါန့ၣ်, မ့ၢ်နသု download ဘၣ် McDonald အ app လံဧါ, သုမ့ၢ်တ download ဘၣ်ဘၣ်န့ၣ် download အီၤနီၤ. ကဲဝဲဒၣ်ဘၣ်မနုၤလဲၣ် အဂ့ၤကတၢၢ်လီၤ. ပပှ့ၤအီၣ်တၢ်န့ၣ် ပန့ၢ်ဒီးအ point, ပပှ့ၤမ့ၢ်အါထီၣ်န့ၣ် ပကန့ၢ် free အီၣ်တၢ် အန့ၢ် free ice coffee အန့ၢ် free တၢ်ဒီဒူၣ်လၢအပာ်လီၤဝဲဒၣ် ဖဲန app ပူၤန့ၣ် အဖျါလီၤမး. အဃိန့ၣ် ယအဲၣ်ဒိးတဲဘၣ်နသုဒ်သိးလၢ သုမ့ၢ်ပှ့ၤအီၣ် McDonald န့ၣ် download ဒီး app ဘျီဒုန့ၣ် သုကန့ၢ်ဒီးအ reward အံၤန့ၣ် ယန့ၢ်ဘၣ်အ reward ယပှ့ၤအီၣ်ဝဲ ice coffee မး. အဃိန့ၣ် အတလၢပစ့ဘၣ်မး တခီတဘျီန့ၣ် ပအဲၣ်ဒိးအီ coffee တခွးသ့ၣ် free လီၤ ယကန့ၣ်မး. ဂ့ၤကတၢၢ်လီၤလၢပန့ၢ်ဘၣ် reward န့ၣ်နီၤ.